အဝဲတဲဝဲလၢ ယဲၢ်ဘး, အဝဲ ယဲၢ်ဘးဝံၤ အမ့ၢ်လၢယိၤပၢ်အံၤဒီး ပာ်နၢ်နပှၤသးဒီကရၢဘၣ် ဖီကၠူခီခီ ထူထူကကျါ, အဂ့ၤမ့ၢ်တချၢဒီး ပှၤလၢအလီၢ်အံၤဒီး တလီၤဆီထိၣ်န့ၣ်ဒိၣ်လီၤလၢအိၣ်မဟါဘၣ်အံၤ. ကဲဒၣ်ဒိးခါလၢနတဲဒုးလီၤဂာ်ဘျီယံၤလၢ နဘှ့ၣ်ဒိးဘၣ်အံၤ မညီထံအဘဲညါဆူ နနဟးတဲဒီးယၤရမတၤလီၤ. အဝဲလံာ်ညၣ်အံၤ, လံာ်ညၣ်, အဝဲဂီၢ်နီၣ်မတၤလၢ လၢယတၢ်သးဒိၣ်တပှီၤကျါလီၤ လၢသ့ၣ်ညါဘၣ်ယဲနီၤ, ယကနၣ်ဒၣ်ဝဲသ့ၣ်အီၣ်ဒီးစဲးဘူၣ်တဝဲဒ်သိးယဲလၢ တၢ်တလီၤဆီ, လၢနတဂၤတပှီၤ လၢထိၣ်ဃံ, တုၤဆၢ, ယတၢ်ရၢ,